တၢ်မ့ၢ်န့ၣ် ဃဲးဘျူးအိၣ်လၢထံကျါ, ကိးဝဲလၢအပျိပၢ်ဂၤနီၤ, ကလီၤဟုဖၢလၢ်ထံအံၤ, လၢထံကျါအံၤ, နဖိမုၣ်, နလံၤနဟုဖၢဒီး ပၢ်ဟုဖၢမတၤဒိၣ်ဝဲလဲၣ်, ထိၣ်တီၤဘၣ်ဟုဖၢဒံး, အကပျိပၢ်ဟုဖၢဒီး, အဖိမုၣ်ဖၢ, န့ၣ်န့ၣ်, ဟဲမၤဝဲနဟုဖၢ, နလံၤ, ဟဲမၤဝဲနဟုဖၢဒံး, နလဲၤဒိးဝဲမပၢ်ဟုဖၢဖျၢၣ်န့ၣ်, ပျိမိၢ်ပၢ်ဟုဖၢဖးဒိၣ် ဟုဖၢဖးဒိၣ်, အလံထံတၢ်ဖိမုၣ်ခံဂၤန့ၣ်, အကွၢ်နဟုဖၢ, နလဲၤဖိးဝဲပၢ်ဟုဖၢန့ၣ် ဟုဖၢန့ၣ်, အဆဲးဖုၣ်လီၤဝဲ ဆဲးဖုၣ်လီၤ, မ့ၢ်သ့ၣ်ညါ, မ့ၢ်ဟဲဆူလီၤ, မ့ၢ်ဟဲဆူလီၤသးအံၤကွၢ်မးအံၤ, လၢန့ၣ်လၢကါခိၣ် တၢ်ကါခိၣ်ခိၣ်ခိၣ်, ကမံဖံလီၤ. လၢထံထၣ်ထံထၣ်, ညၣ်ဖိညၣ်လံအိၣ်လၢန့ၣ်. ဟဲနၤ, Yeah, you're gonna sleep on the floor. You okay with that? Yeah. Uh-oh. ဟဲနၤ, Uh-oh. No, no, hurry, hurry, put it back, put it back. ဟဲနၤ, လဲၤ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 . Turn, turn, I clean up for you. Turn, turn, turn around. How is it? Do you enjoy? အီၣ်မ့ၤဝံၤဧါ, အီၣ်လၢထံဝံၤလံ, အီၣ်လၢထံဝံၤလီၤ အီၣ်မ့ၤလီၤ, နမံဖဲလဲၣ်နၤညါ, နသးမံဖဲလဲၣ်. Tell him. Where you gonna sleep? Nya. Nya. နအီၣ်မ့ၤဝံၤဧါ, နဃုမၤမၤန့ၢ်နမ့ၤလီၤ, မိၢ်မိၢ်မၤန့ၢ်နမ့ၤဧါ, အမိၢ်မိၢ်မၤန့ၢ်နမ့ၤတနံၤဂီၢ်မ့ၢ်, ခဲမုၢ်ဆ့ၣ်ဂီၢ်ပာ်ဒံးဧါ. Only today or for tomorrow as well? No, no. အံၤခဲမုၢ်ဆ့ၣ်လီၤ နမိၢ်မၤန့ၢ်နမ့ၤအိၣ်လၢၤဘၣ်လီၤ နအီၣ်ဘၣ်လၢၤဘၣ် ဆိလီၤခိၣ်ဂ့ၤ ကွၢ်လၢယဲၢ်. No, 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 no. For camera, no, no. နကွၢ် camera ဖဲလဲၣ်, ခဲမုၢ်ဆ့ၣ်န့ၣ် အီၣ်ဘၣ်လၢမ့ၤဘၣ်အံၤဒီး နမ့ၤတအိၣ်လၢၤန့ၣ် မိၢ်မိၢ်မၤန့ၢ်မ့ၤနံၤဒီး နၢ်တပၢၢ်ဧါ, ကမၣ်ဒံး, နၢ်ပၢၢ်, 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 မ့ၢ်နမိၢ်ဟဲနၤလၢလၢခံဘျီ. There's one more. Where's the other one? It don't work, man. You can't run. နစံၣ်လီၤဂာ်ထိၣ်ဒ့ၣ်စံၣ်, နမၤလီၤလီၤ, ယဖိလၢစံၣ်လီၤဂာ်ထိၣ်ဒ့ၣ်လဲၣ်လဲၣ်ကွၢ်. ဒီးယကွၢ်လံအကလီၤ, ယတဲကွံာ်ဝဲ, Wait, let me try first. You have to run fast, man. Wow, it looks so cool when you do it! Wait, wait for the lighting. Do it one more time. The expectation versus reality. It still works. Oh my God! No, it's only if you can run fast. Balance မး balance မး Yeah. Give me that one. Wait, wait, Trevor, move. I'm gonna take video. Oh, look at you. That was close for me. That was close. Ready? Three, two, one, go. Again, again, again. Afraid you run, yeah? Afraid you run. ယပှၤလၢထံလၢဃိၣ်လၢကျိန့ၣ်, ဖိဒိၣ်မုၣ်အီၤလၢထံလၢထံ နၢ်ခုအီၤလၢထံလၢန့ၣ်, အမိၢ်အီၤလၢထံလၢန့ၣ်ဧါ, လၢခါပှၤလိာ်ကွဲပှၤထူဘီ, အလၢလိာ်ပျီၢ်ရၤဒီး, ပှၤလၢထံယဲပှၤထူဘီယဲ ကဲဖီတယီတၢ် ဘၣ်ဆၣ်နာ်က့တဘျီတခီၣ်န့ၣ်, တၢ်လၢမ့ၢ်ဒၣ်န့ၣ် Easter ခီပညီန့ၣ် ပသးပ့ၤနီၣ်ကွံာ်, လၢပကဲပှၤခရံာ်ဖိသ့ၣ်တဖၣ်န့ၣ်, ဒ်သိးပှၤဖိသၣ်စ့ၢ်ကီးန့ၣ် အဝဲသ့ၣ်ဟဲဒိၣ်ထီၣ်လဲၣ်လဲၣ်န့ၣ်, တဘျီတခီၣ်န့ၣ် အဝဲ ခီဖျိလၢအတနၢ်ပၢၢ်ဝဲဒၣ် ဘၣ်ဃးလၢ Easter ခီပညီဘၣ်, Easter န့ၣ်ခီပညီဒ်လဲၣ် တနီၤနီၤန့ၣ် ဆိကမိၣ်ဒၣ်လီၤလၢ ပမ့ၢ်လဲၤလၢကၠိဘါယွၤန့ၣ် အါတက့ၢ်ပှၤဒုးအီၣ်ဝဲဒၣ်ဆီဒံၣ်, မ့မ့ၢ်လၢမ့ၢ်လဲၤလၢကၠိန့ၣ် အါတက့ၢ်ပှၤဒုးအီၣ်ဝဲဒၣ် အန့ၣ် chocolate, ဘၣ်ဆၣ်သနာ်က့န့ၣ် as a Christian န့ၣ် တမ့ၢ်ထဲလၢ chocolate ဆီဒံၣ် public holiday ဘၣ်နီၤ, ပဘၣ်သ့ၣ်နီၣ်ထီၣ်ဝဲဒၣ်တၢ်လၢအရ့ဒိၣ်ကတၢၢ်လၢပဂီၢ်န့ၣ် ဝဲဒၣ်န့ၣ်န့ၣ် ကစၢ်ယ့ၣ်ၡူးခရံာ် အဝဲဟဲလီၤလၢဟီၣ်ခိၣ်ချၢ အဝဲဟဲတူၢ်သံယၤသး ခီဖျိလၢ ပဝဲ ပတၢ်ဒဲးဘး, အဝဲမ့ၢ်တဟဲတူၢ်သံယၤသးဘၣ်န့ၣ် ပတၢ်ဒဲးဘးသ့ၣ်တဖၣ်န့ၣ် အတပျၢ်ဘၣ်, ဒီးတၢ်လၢ အလီၤကမၢကမၣ် တၢ်လၢ ယလဲၤပမ့ၢ်ကွၢ်က့ၤန့ၣ် အလီၤ very surprise မး, လၢဟီၣ်ခိၣ်ချၢဃံပှၤကညီလၢဟဲအိၣ်ဖျဲၣ်လီၤဖဲအံၤအသံန့ၣ် for us ဒ်သိးလၢပဂီၢ်လီၤမးဒ်, အဃိသတးန့ၣ် ပကြၢး ပတကြၢးသးပ့ၤနီၣ်အဝဲအတၢ်ဂ့ၤဒီးအတၢ်ဂ့ၤတၢ်ဝါလၢပဖီခိၣ်ဘၣ်မး, ဘၣ်မနုၤအဃိသတးလဲၣ်, ပထဲထဲ Easter န့ၣ် ပမ့ၢ်ကွၢ်က့ၤန့ၣ် လၢ Australia န့ၣ် ပှၤပာ်ဒိၣ်ဝဲဒၣ်မး, ပှၤတဲ Good Friday, Good Friday န့ၣ် နမ့ၢ်ဟးန့ၣ်မး, တၢ်လၢဆၢပူၤန့ၣ်သံဒၣ်လဲာ်န့ၣ် ပှၤတဆါဝဲနီတဂၤဘၣ်မး, ခီဖျိလၢအဝဲသ့ၣ်ပာ်ဒိၣ်ဝဲဒၣ်, ပဟဲအိၣ်ဖဲန့ၣ် ပမ့ၢ်ပှၤသံတဖၣ်လၢအဘၣ်ဆိၣ်ဂ့ၤ ပဟဲအိၣ်ဘၣ်လၢ ထံကီၢ်လၢအဘၣ်ဆိၣ်ဂ့ၤလၢ အဝဲသ့ၣ်န့ၣ် ပာ်ဒိၣ်ပာ်ကဲဝဲဒၣ် ကစၢ်ယ့ၣ်ၡူးခရံာ်ဝဲဆၢသမူထီၣ်က့ၤအမုၢ်နံၤမး, အဃိသတးပမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤ, ဒီးဒ်န့ၣ်အသိး ဖဲမ့ၢ်ဒ်သိးယပၢ်တဲဝဲဒၣ်လီၤနီၤ, ပအိၣ်ဖဲန့ၣ် ပဘၣ်ဆိၣ်ဂ့ၤတုၤဒၣ်လဲာ်လၢ ပဟးဘၣ်လၢတၢ်သဘျ့အပူၤ ပအီၣ်ဘၣ်ဒၣ်ပူၤကၤဘၣ်ဒၣ် ဒီးပ လၢပတၢ်ဆိၣ်ဂ့ၤအါတလၢအဖီခိၣ်န့ၣ် ပသးပ့ၤနီၣ်က့ၤကစၢ်ယ့ၣ်ၡူးခရံာ်, ဒီးပသးပ့ၤနီၣ်က့ၤကစၢ်ယွၤဒီး ပသးပ့ၤနီၣ်က့ၤဝဲဒၣ်အတၢ်ဘျုးတၢ်ဖှိၣ် အတၢ်ဂ့ၤတၢ်ဝါလၢပဖီခိၣ်မး, ပဟးန့ၣ် တဘျီတခီၣ်န့ၣ် ပဟးလီၤဒီးပတဲ, အ့ တၢ်လီၢ်လွံၢ်တမုာ်ဘၣ်, အ့ ယလဲၣ် ပထဲတအိၣ်ဘၣ်မနုၤသ့ၣ်ဧါနီၤ, ဘၣ်ဆၣ်သနာ်က့ ပမ့ၢ်ကွၢ်က့ၤနီၤမး, လီၤဆီဒၣ်တၢ်ခဲခဲတၢ်အိၣ်သးနီၤ, ဖဲဖဲ ခဲခဲယၤဖၢမုၢ်မး, ဖဲဖဲပဟးပသူၣ်ဖှံသးညီ ပဟးလၢလၢဘၣ်လၢကါပူၤ ပဒိးဘၣ်ခီၣ်ဖံးအဆၢကတီၢ်န့ၣ်, ပမ့ၢ်ကွၢ်က့ၤလၢပထံလီၢ်ကီၢ်ပူၤန့ၣ်မး ပှၤဖိသၣ်န့ၣ်မး အဝဲသ့ၣ်စံၣ်န့ၣ် မ့ၢ်တထံၣ်ဘၣ်အမိၢ်အပၢ်လၢၤဘၣ်လီၤဒ်န့ၣ် အခီၣ်ဖံးဒီးတဒိးဘၣ်ဝဲဒၣ်ဘၣ်. အခီၣ်ဖံးန့ၣ်တဲတဂ့ၤမး တနီၤနီၤန့ၣ်မး အတၢ်ကူတၢ်ကၤဒီး လၢကမံဘၣ်န့ၣ်မး အယၢ်တဘ့ၣ်မးတလုာ်ဘၣ်ဝဲဒၣ်ဘၣ်မး. အဃိသတးန့ၣ် ပမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤ ပမ့ၢ်ပှၤသ့ၣ်တဖၣ်လၢ အမ့ၢ်ပှၤလၢအဘၣ်ဆိၣ်ဂ့ၤကတၢၢ်လီၤအဃိသတးန့ၣ် ပကြၢးသ့ၣ်နီၣ်စံးဘျုးကစၢ်ယွၤမး. What you want to do? ဟဲလၢဒုးအထံန့ၣ် တၢ်ဒုးအနီၢ်ဝ့ၢ်တၢ်လီၤဘျၢၣ်သး, မ့ၢ်မုၢ်ခိၣ်ဘ့ၣ်န့ၣ် ထူဘီစ့ယံာ်နၤလၢဘ့ၣ်, ဟဲအီၣ်ဖံးကနံၤမး ပှၤအီၣ်ဖံးကနံၤတနံၤဂီၢ်နံၤဂီၢ်, မုၢ်ခိၣ်စူၤလီၤလီၤ ကၢ်ဒၣ်, ဘၣ်မုာ်တၢ်ဖၢဒီး မုၢ်ခိၣ်စူၤအီၤဒ်ပ့ၢ်မးန့ၣ်. Lily go, Lily go, Lily ဒီးအပၢ်ဂဲၤလံ go, go, Lily, Lily အပၢ်ဂဲၤလံ ယဲဒ်န့ၣ် Lily go, Lily go. Almost done, Lily. Almost done. Lily go, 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 Lily go. Yeah, အပျိမုၢ်မးမ့ၢ်ကျဲ, အပၢ်တဂၤခီ, ဒဲအူ ဒဲအူကၤ, ဒဲအူ. Lily go. ဟီၣ်ဝံၤ ဟီၣ်ဝံၤ ဟီၣ်ဝံၤ, ဟဲ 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 come on man, come on, come on. အယၤဖိမုၣ်ဒံးလီၤ ပၢ်မ့ၢ်ဂဲၤမးဟဲက့ၤ ကွၢ်လၢပၢ်ဂဲၤဟဲက့ၤ, ကဲ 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 ပၢ် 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 ပၢ်, come on, come on, Lily, come on. ဟီၣ်ဝံၤ ဟီၣ်ဝံၤ ဟီၣ်ဝံၤ, Lily, Lily, ဝဲ Lily ပျါဒီး, အပ့ၤ အပ့ၤ အပ့ၤ, ဟဲက့ၤ ဟဲက့ၤ ပၢ် ဟဲက့ၤ ဟဲက့ၤ, come, come on. ကဲ go, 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 Lily, go, ကဲ ကဲ အပၢ်ဂဲၤလၢလၢခံထံအီၤန့ၣ် အပၢ် အပၢ်, ထံထီၣ် ထံထီၣ် ထံထီၣ်, ဟဲကီးလၢအပျိမုၢ် ဟဲကီးလၢကဲလံမုၢ်, ဝဲ, ပှၤ, Lily, Lily ကဲ, ကွဲး ကွဲးဒီးမိၢ် မိၢ် မိၢ် မိၢ်, အပျိမုၢ်မၤအံၤ, ဝံၤ, ပျး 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 ပျး, Lily ကဲကနၤ, Lily, three, two, one, say, one, oh, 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 oh. ကရံၣ်ဝံၤနီၤ မၤယါလီၤမုၢ်ဝဲ. ဝါ Lily ကဲကနၤဒီး. ဝါ ပျးဒီး ပၢ်ကဲ, ပှၤနီၢ်ကွံာ်ပၢ်ကဲလံသ့. ဝါ ပျးဒီး ပျးဒီး ပျးဒီး. ဂဲၤလံမး ဖျၢၣ်ဘၣ်ဖိဂဲၤလံဒီး. လဲၤမူၤပပၢ် မူၤပပၢ်. ကဲ ကဲ. လဲၤဂဲၤလံဒီးပပၢ် လဲၤဂဲၤလံပပၢ် ဒဲဒဲ daddy, daddy. Come, go, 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 Lily, go, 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 Lily, go, go, go. လဲၤလၢပူၤလၢပပၢ်ကဲ, လဲၤလၢပူၤလၢပပၢ်ကဲ, ကဲ Lily, ကဲ, အပၢ် ပၢ် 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 မၤယဲ. ဝဲ ယၤလံ ယၤလံ. ဝါ Lily ဂဲၤလံကနၤဒီး. Hey, come on, Daddy. Yeah.